ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤညါန့ၣ် ယကပာ်ဖျါန့ၢ်သုတၢ်ကစီၣ်ဖိခံယုၢ်မ့ၢ်နီၤ. တၢ်ကစီၣ်တၢတယုၢ်အံၤန့ၣ် ဘၣ်ဃးလၢအဝဲဒၣ် မၠၣ်ဝတံၤတကပၤမ့ၢ်နီၤ လၢအဝဲဒၣ်ကဲဝဲဒၣ်လ့က့ၢ်ကီးနီၤ ပယီၤသုးအဗျူဟာကုန်းလၢမ့ၢ်ဝဲဒၣ် စွဲတီၤ တဖျၢၣ်န့ၣ်မ့ၢ်နီၤ အဝဲဒၣ် တၢ်ကစီၣ်တခါနီၤ ဒီးအဂၤတခါဒ်န့ၣ် ဘၣ်ဃးလၢသုးက့ယဲၢ်တကပၤမ့ၢ်နီၤ အဝဲဒၣ်ဘၣ်ဃးဒီးပယီၤသုးဒီး BGF သ့ၣ်တဖၣ် အဂၤ 100 ဘျဲၣ်နီၤ ကဲထီၣ်လူၤဝဲဒၣ်စ့ၢ်ကီးလၢဖၣ်ပူၣ်တကပၤန့ၣ်လီၤနီၤ. ဒီးကဲသိးဒီးတၢ်ကစီၣ်ပာ်ဖျါဝဲအသိးအီၤဒ်န့ၣ်နီၤ ပသ့ၣ်ညါဘၣ်ဝဲဒၣ်လၢနီၤ လၢလ့က့ၢ်ကီးနီၤ အမြောက်ကုန်းမ့ၢ်နီၤ ဒီးလၢမ့ၢ်ဝဲဒၣ်နီၤ ကျိဖးဒိၣ်လွံၢ်တခါအံၤန့ၣ်နီၤ တၢ်ဒုးဒုးကဲထီၣ်ဝဲဒၣ်ကိးနံၤဒဲးလီၤနီၤ. အဃိနီၤ တၢ်ကစီၣ်တခါဒီးတၢ်ကီလၢ KIC တၢ်ကစီၣ်စ့ၢ်ကီးမ့ၢ်နီၤ ယကတဲနီၤ ဖးဒုးသ့ၣ်ညါသုတၢ်လၢယနၢ်ပၢၢ်အီၤတနီၤန့ၣ်လီၤနီၤ. ဒီးအဝဲဒၣ်မၠၣ်ဝတံၤတကပၤနီၤ လၢကဲဝဲဒၣ်လ့က့ၢ်ကီးနီၤ လၢတၢ်ကိးလၢ စွဲတီၤနီၤ ပယီၤသုးအကျိဖးဒိၣ်လွံၢ်တခါအံၤန့ၣ်မ့ၢ်နီၤ ဒီးစးထီၣ်ဖဲမုၢ်နၤခီဖဲမဟါကၢန့ၣ်နီၤ ပသ့ၣ်ညါဝဲဒၣ်လၢပယီၤသုး အဝဲဒၣ်အတၢ်လီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်မ့ၢ်နီၤ အဝဲသ့ၣ်ပၢဝဲဒၣ်တၢ်အီၣ်ကျဲဒီးခးဝဲသ့ၣ် ကိးမုၢ်နံၤကိးမုၢ်နၤန့ၣ်လီၤနီၤ. အဃိန့ၣ် တၢ်ဒုးဒုး အိၣ်ဝဲဒၣ်ကိးမုၢ်နံၤဒဲးလီၤမ့ၢ်နီၤ တၢ်ကျိဖးဒိၣ်သီၣ်ဒုးသီၣ်အမျိုးမျိုးလီၤနီၤ လၢပယီၤသုးတကပၤနာ်က့န့ၣ် ကျိဖးဒိၣ်လီၤသီၣ်အမျိုးမျိုးလီၤ. လၢကညီဒီကလုာ်တၢ်ထူၣ်ဖျဲးဒီးသုးပာ်ဖှိၣ်သ့ၣ်တဖၣ်လၢလဲၤတၢၤလီၤ drone ဒီးခးလီၤ စုဘျၢနာ်က့န့ၣ် သီၣ်ဝဲဒၣ်မျိုးမျိုးလီၤ နခးယခးလီၤ. မ့ၢ်တၢ်ဘၣ်သံတၢ်ဘၣ်ဒိဒုးအိၣ်ဒ်လဲၣ်အီၤဒုးန့ၣ် ပနၢ်တပၢၢ်ဘၣ်နီၤ. အဝဲဒၣ်ပယီၤသုးနီၤ လၢတၢ်ပံးအီၤ လၢအမြောက်ကုန်းနီၤ လၢအဝဲဒၣ်ဗျူဟာကုန်းတခါအံၤန့ၣ်နီၤ ပသ့ၣ်ညါဝဲဒၣ်လၢပယီၤသုးသ့ၣ်တဖၣ်န့ၣ် ဟဲတၢၤလီၤဝဲဒၣ် အကဘီယူၤသ့ၣ်တဖၣ်တၢၤလီၤဝဲတၢ်အီၣ်မ့ၢ်နီၤ ဟဲတၢၤလီၤဝဲတၢ်အီၣ်နာ်က့ တလီၤဝဲဒၣ်လၢအဝဲသ့ၣ်အိၣ်တကးဘၣ်နီၤ တလီၤဝဲလၢအဝဲသ့ၣ်အိၣ်တခီဘၣ်နီၤ ပသ့ၣ်ညါလၢဟဲလီၤဝဲဒၣ် လၢသုးပာ်ဖှိၣ်သ့ၣ်တဖၣ်မၤန့ၢ်ဝဲဒၣ် တၢ်အီၣ်တၢ်အီ တၢ်လံၤတနီၤမ့ၢ်နီၤ ယဆိကမိၣ်လၢတၢ်စုကဝဲၤကဖျါဝဲကန့ၢ်ဝဲစ့ၢ်ကီးနီၤ. သနာ်က့အီၤဒုးန့ၣ် ခီဖျိလၢပယီၤသုးအီၤဒုးန့ၣ် အိၣ်ကတးထီသးဖဲန့ၣ် ကဟးထီၣ်တဟးထီၣ်တညီ ကအိၣ်ဖဲန့ၣ်အီၤဒုးဒီးကဘၣ်လီၤဒိသံနီၤ ဒီးကဘၣ်မၤဝဲဒ်လဲၣ်အီၤဒုး မၤတဘၣ်ဘၣ်. သနာ်က့အီၤဒုးန့ၣ် အဝဲသ့ၣ်အီၤဒုးန့ၣ် တဟ့ၣ်ဆူၣ်သးဘၣ်ဒီး ခးလီၤဝဲဒၣ်ကျိဖးဒိၣ်တထုးဘၣ်လီၢ်နီၤ လၢဟီၣ်ကဝီၤဖဲန့ၣ်န့ၣ်လီၤနီၤ. ဒီးပှၤလၢအအိၣ်လၢမဲၢ်စီးဝ့ၢ်ပူၤသ့ၣ်တဖၣ်န့ၣ်နီၤ အဝဲသ့ၣ်နၢ်ဟူဝဲဒၣ်နီၤ ဘၣ်ဃးလၢတၢ်ကျိဖးဒိၣ်သ့ၣ်တဖၣ်လီၤသ့ၣ်တဖၣ်မ့ၢ်နီၤ သီၣ်တုၤလၢယိၤကီၢ်ညါမ့ၢ်နီၤ ပှၤနၢ်ဟူဝဲကိးဂၤဒဲးန့ၣ်လီၤ. ပသ့ၣ်ညါစ့ၢ်ကီးလၢတၢ်ဒုးလၢကီၢ်ဆၢတခါအံၤအဖီခိၣ်အီၤဒုးန့ၣ် ပသ့ၣ်ညါဝဲဒၣ်လၢယိၤသုးသ့ၣ်တဖၣ် မၤဂ့ၤထီၣ်တၢ်ဘံၣ်တၢ်ဘၢ ဟးထီၣ်ဟးလီၤဝဲဒၣ် တကုၤစဒၤန့ၣ်လီၤနီၤ. ကဲသိးဒီးအထံအကီၢ် ပကတဲလဲၣ်တၢ်ဘံၣ်တၢ်ဘၢကအိၣ်အဂီၢ်မ့ၢ်နီၤ အဝဲသ့ၣ်ဟးစၢ်ဝံၣ်ဝီၤတၢ်န့ၣ်လီၤနီၤ. ဒီးပသ့ၣ်ညါစ့ၢ်ကီး ဒီးတနံၤညါအံၤဂီၤခီမ့ၢ်နီၤ ဘၣ်ဖဲ 5 နၣ်ရံၣ်တခီန့ၣ် ပသ့ၣ်ညါလၢ Cobra ဒီးသုးပာ်ဖှိၣ်သ့ၣ်တဖၣ်လဲၤတၢၤလီၤဝဲဒၣ်လၢ drone ဖးဒိၣ်တဖျၢၣ်နီၤ. ဖဲန့ၣ်ပသ့ၣ်ညါဝဲဒၣ်လၢ အဝဲသ့ၣ်အစုဘျၢတၢ်လီၢ်ဒီး အဝဲဒၣ်စဲးလးနီၤ အကီၢ်သ့ၣ်ခါစဲးလး အတၢ်လီၢ်ဒီး လီၤတဘှံးလၢကၠီဖျီၣ်မ့ၢ်နီၤ. ယဆိကမိၣ်လၢကျိဖးဒိၣ်တဖျၢၣ်န့ၣ် အဝဲ drone ချ့တဖျၢၣ်ဒီးလီၤတဲာ်ဒီး အဝဲသ့ၣ်ဒီးအနၢ်ဒီးကတအၢ ဒီးဘၣ်မနုၤဃိလဲၣ် တၢ်ကျိဖးဒိၣ်အချံဝဲန့ၣ် လီၤတဲာ်န့ၣ် အသီၣ်တုၤဒၣ်လၢယိၤကီၢ်နီၤ. တနီၤနီၤမးန့ၣ် အအိၣ်လၢထံဆၢကီၢ်ဆၢန့ၣ် အသ့ၣ်ညါဝဲဒၣ်လၢဟံၣ်ဃိန့ၣ် အဆူၣ်ထဲလဲၣ်န့ၣ် ယဆိကမိၣ်လၢတၢ်ဒုးတခါအီၤဒုးန့ၣ် တၢ်မ့ၢ်လဲၤဂဲၤအီၤ တၢ်မ့ၢ်ပာ်မံဝဲဒၣ်ဒုၣ်ဒါဘၣ်နီၤ တၢ်မ့ၢ်လဲၤဂဲၤအီၤ ဒီးဒ်အံၤဒီယုၢ်ဒီး ယဆိကမိၣ်လၢ အတူၢ်တယံာ်ဘၣ်မ့ၢ်နီၤ ဒီးအတၢ်သူၣ်ထီၣ်ကဝီၤသ့ၣ်တဖၣ် တၢ်မ့ၢ်မၤလီၤပှီၢ်ဝဲဒၣ် ခဲလၢာ်ခဲဆ့ဒီး ယဆိကမိၣ်လၢဟူးဂဲၤဝဲတန့ၢ်ဘၣ် ဘၣ်မနုၤဃိလဲၣ်န့ၣ် ပယီၤသုး အဝဲဒၣ် အဗျူဟာကုန်းဝဲန့ၣ်မ့ၢ်နီၤ ပှၤဒိၣ်လွံၢ်ဝဲန့ၣ် တမ့ၢ်လၢအဒိၣ်အလဲၢ်ထဲန့ၣ်မ့ၢ်နီၤ နာ်က့ပပာ်ဆံးတသ့ဘၣ် ဒုၣ်ဒါဒီးအိၣ်လၢအကျိအဝၢ်ဒီး အဝဲဒၣ်အကျိအချံသ့ၣ်တဖၣ်ဒီး ခးနၤဒီးသံသ့လီၤမ့ၢ်နီၤ ဒီးတကးဒံးဘၣ်နီၤ အဝဲသ့ၣ်နာ်က့ခးလီၤတၢ်လၢ သဝီပူၤ ကျိချံပှၤသၣ်သ့ၣ်တဖၣ်န့ၣ်အိၣ်စ့ၢ်ကီးဝဲမ့ၢ်နီၤ. သနာ်က့လၢတၢ်သံတၢ်ဘၣ်ဒိအီၤဒုးန့ၣ် တၢ်ကွဲးဖျါအီၤတအိၣ်ဒံးဘၣ်နီၤ. အဂ့ၢ်န့ၣ် အဝဲဒၣ်တၢ်ကစီၣ်တနံၤညါဒီးပာ်ဖျါဝဲဒၣ်ဒ်န့ၣ်မ့ၢ်နီၤ. ဒီးအဂၤတခါဒုးန့ၣ် ဘၣ်ဃးလၢပယီၤသုးဒီး BGF သ့ၣ်တဖၣ်န့ၣ်မ့ၢ်နီၤ အအိၣ်ဒၣ်လၢကတၢၢ်တံၢ်နီၤ လၢကဟဲထီၣ်မးလူၤဝဲဒၣ်စ့ၢ်ကီးလၢ အဝဲဒၣ်ဖၣ်ပူၣ်ဝ့ၢ်မ့ၢ်နီၤ လၢသုးက့ယဲၢ်တကပၤန့ၣ် အဝဲဒၣ်ပသ့ၣ်ညါလၢသုးခိၣ်ကျၢၢ်ဒိၣ်စ့ၢ်ကီးစံးဝဲဒၣ်န့ၣ်လီၤနီၤ. ဒီးအဝဲသ့ၣ်ကဟဲလူၤဝဲဒၣ်စ့ၢ်ကီးဒီး ကတိၤဝဲဒီးတိၤဝဲတဖျိဘၣ် ဘၣ်မနုၤလဲၣ် တၢ်ပ့ၤကျဲသ့ၣ်တဖၣ်ခဲလၢာ်ခဲဆ့လီၤမ့ၢ်နီၤ. အဝဲသ့ၣ်ပာ်ဖှိၣ်အသးအဂၤလၢ 100 ဘၣ်ဆၣ်သနာ်က့န့ၣ် ကဟဲဝဲလၢဖၣ်ပူၣ်သနာ်က့န့ၣ် အဝဲသ့ၣ်အိၣ်ကတးအသးဖဲကတၢၢ်တံၢ်လီၤမ့ၢ်နီၤ. အဝဲဒၣ်ပယီၤသုးဒီးအဝဲဒၣ် BGF သ့ၣ်တဖၣ်န့ၣ် ပမ့ၢ်တဲလၢ BGF ဒီးပယီၤသုးသ့ၣ်တဖၣ်န့ၣ်မ့ၢ်နီၤ တဲဝဲဒၣ်လၢ တမၤသကိးတၢ်ဘၣ် ဒီးတအီၣ်ပယီၤလါလဲဘၣ် တဟံးပယီၤတၢ်အီၣ်ဘၣ် အိၣ်ဝဲဒၣ်လၢတဂၤလၢလီၢ်နီၤ လၢကစၢ်ကျဲသနာ်က့န့ၣ် အဝဲသ့ၣ် အိၣ်သကိး အီၣ်သကိး မံသကိး ဖီၣ်ဃုာ်သကိး အဝဲဒၣ် အိၣ်ဝဲဒၣ်လီၤမ့ၢ်နီၤ. အဝဲဒၣ်ပယီၤသုးလၢသုးက့ယဲၢ်တကပၤန့ၣ် အဝဲသ့ၣ်လဲၤက့ၤဖံးမၤဝဲဒ်သိး ယဆိကမိၣ်လၢအပူၤကွံာ်တၢ်အိၣ်မူလၢယတဲတဘ့ၣ်နာ်က့န့ၣ် ယဆိကမိၣ်လၢ သုကနၢ်ဟူထွဲလံမ့ၢ်နီၤ ဘၣ်လၢပယီၤသုးဒီး BGF သ့ၣ်တဖၣ် မၤစၢၤဝဲဒၣ်ပယီၤဒ်သိးဒီး ပယီၤကဟဲထၢသုး လၢကမျၢၢ်ထံကီၢ်ဖိအကျါအဂီၢ်ကန့ၢ်အဂီၢ်န့ၣ် BGF သ့ၣ်တဖၣ်မၤစၢၤအဝဲသ့ၣ်သ့ၣ်တဖၣ်ကိးဘျီဒဲးလီၤမ့ၢ်နီၤ. ခဲအံၤနာ်က့န့ၣ် အဝဲသ့ၣ်မ့ၢ်တဲလၢ တအီၣ်ပယီၤစ့လၢၤဘၣ်, တအီၣ်ပယီၤလၢ်လဲလၢၤဘၣ်, ဒီးတအီၣ်ဝဲဒၣ်ပယီၤတၢ်အီၣ်သ့ၣ်တဖၣ်လၢၤဘၣ်န့ၣ် အဝဲဒၣ်မ့ၢ်ဒၣ်တၢ်ကတိၤလၢကလံၤကျါလီၤမ့ၢ်နီၤ. မ့မ့ၢ်လၢဟီၣ်ခိၣ်မဲာ်ဖံးခိၣ်ဒုန့ၣ် ပသ့ၣ်ညါဒၣ်လၢ အတၢ်မၤသကိးလၢဒုၣ်ဒါန့ၣ် အိၣ်ဝဲဒၣ်ထီဘိလီၤ. မ့ၢ်လဲၤသကိးဖံးသကိး အီၣ်သကိးမံသကိး ဒ်သိးသိးထီဘိလီၤမ့ၢ်နီၤ. အဃိန့ၣ်နီၤ ဖဲအဝဲဒၣ်ပယီၤသုးဖဲအိၣ်လၢကတၢၢ်ထံးတကယၤဘျဲၣ်လံမ့ၢ်နီၤ အဝဲဒၣ်မ့ၢ်ဟဲလူၤဝဲဒၣ် စ့ၢ်ကီးနာ်က့န့ၣ် ဟဲဝဲတတုၤဘၣ်နီၤ အိၣ်ကတၢၢ်ထီသးဖဲန့ၣ်လီၤန့ၣ် အဝဲဒၣ်လၢသုးက့ 5 တကပၤ တဲဒုးသ့ၣ်ညါဝဲဒ်န့ၣ်နီၤ. အပူၤကွံာ်မ့ၢ်နီၤ ပယီၤသုး 340 ဒီး 341 တဖၣ်မ့ၢ်နီၤ အဝဲသ့ၣ်က့ၤပာ်ဖှိၣ်ထီၣ်အသးလၢအမျီကိၤလၢသုးက့ 5 နီၤ တကပၤမ့ၢ်နီၤ အမျီကိၤလၢဒုးယၤဟီၣ်ကဝီၤဖဲန့ၣ်နီၤ လၢကျိဖးဒိၣ် 4 ဖဲန့ၣ်သ့ၣ်တဖၣ်န့ၣ်နီၤ အဝဲသ့ၣ်ကအိၣ်ဖှိၣ်ဝဲဒၣ်ဖဲန့ၣ်နီၤ. ပယီၤသုးလၢအအိၣ်ဝဲဒၣ်လၢပယီၤအကိနီၤ လၢက့ၤပာ်ဖှိၣ်ထီၣ်အသးနီၤ လၢ 305 ဒီး 301 သ့ၣ်တဖၣ်န့ၣ်မ့ၢ်နီၤ အဝဲသ့ၣ်ဒုးပသ့ၣ်ညါဝဲဒၣ်လၢဟးထီၣ်လၢတၢ်ကျဲတဘူၣ်ဘၣ်နီၤ ကဟးထီၣ်စ့ၢ်ကီးကျဲတဖျိဘၣ်နီၤ တၢ်ပံးဝဲသ့ၣ်အကျဲတံၢ်တံၢ်လီၤမ့ၢ်နီၤ. ဒီးလၢအစ့ၢ်ကီးလၢ BGF လၢပယီၤသ့ၣ်တဖၣ်ကဟဲစ့ၢ်ကီးဒီးဟဲဝဲတသ့ဘၣ်နီၤ အဝဲဒၣ်တၢ်ထုးတၢ်ပာ်ဖျါအီၤလၢတနံၤညါအံၤမ့ၢ်နီၤ. ဒီးလၢ KNU နီၤ တၢ်ပၢဟီၣ်ကဝီၤပူၤစ့ၢ်ကီးမ့ၢ်နီၤ ဖၣ်ပူၣ် လၢအမဲာ်ညါတကပၤဒုန့ၣ်နီၤ ပယီၤသုးန့ၣ် အိၣ်ထီၣ်ထဲဒၣ်ဝဲဒၣ် ခီၣ်ပူၤတဖျၢၣ်ဃီလီၤ. ဒီးလၢဖၣ်ပူၣ်နီၤ ကမၣ်မီကျဲတကပၤ နာ်က့န့ၣ်မ့ၢ်နီၤ ပသ့ၣ်ညါဝဲဒၣ်လၢ ပယီၤသုးအစခန်းန့ၣ်အိၣ်ထီၣ်ဝဲဒၣ်နီၤ ကမၣ်မီမ့ၢ်ဂ့ၤ ကတၢၢ်တံၢ်မ့ၢ်ဂ့ၤနီၤ လၢကူစ့မ့ၢ်ဂ့ၤ တီသိလိမ့ၢ်ဂ့ၤ မၤထီတဖၣ်ဒုး အိၣ်တ့ၢ်တမ့ၢ်နီၤ အဝဲဒၣ်ပယီၤသုးကလၢၤသ့ၣ်တဖၣ်န့ၣ် တလီၤဒံးဘၣ်မ့ၢ်နီၤ. ယဆိကမိၣ်လၢဖၣ်ပူၣ်ဝ့ၢ်မ့ၢ်လီၤဝံၤလီၢ်ခံဒီး ဆိကမိၣ်လၢ ဟီၣ်ကဝီၤသ့ၣ်တဖၣ်ဒီး KNU KNLA သ့ၣ်တဖၣ်နီၤ ကအိၣ်ဒီးတၢ်ရဲၣ်တၢ်ကျဲၤလၢကမၤလီၤပှီၢ် ကဟံးက့ၤဝဲတၢ်လီၢ်သ့ၣ်တဖၣ်ဒီး လီၤတံၢ်လီၤဆဲးလံမ့ၢ်နီၤ. သနာ်က့အီၤဒုးမ့ၢ်ကွၢ်ဒၣ်လၢသုးက့ 5 တကပၤမ့ၢ်နီၤ ပယီၤသုးနီၤ ဟဲဆီလီၤဝဲဒၣ် အသုးကလၢၤန့ၣ် အိၣ်ဝဲဒၣ်အဖျၢၣ် 80 နီၤ အဖျၢၣ် 80 ဖဲသုးက့ 5 ဟီၣ်ကဝီၤပူၤ ဖဲတၢ်ပာ်ပတုာ်ဝဲဒၣ်တၢ်ခးဝံၤအလီၢ်ခံမ့ၢ်ဂ့ၤနီၤ လၢ DKBA လၢက့ၤမၤသကိးတၢ်ဒီး ပယီၤမ့ၢ်ဂ့ၤ ဝံၤဘျီဒီး လၢခံအီၤဒုးက့ၤကဲဒၣ် BGF သ့ၣ်တဖၣ်မ့ၢ်ဂ့ၤနီၤ ပသ့ၣ်ညါဒၣ်ပယီၤသုးတဖၣ်န့ၣ် ဟံးတၢ်ခွဲးတၢ်ယာ်ဒီး ဟဲအိၣ်ဝဲဒၣ်ဖဲန့ၣ် အိၣ်ဝဲဒၣ်သုးကလၢၤဖျၢၣ် 80 မ့ၢ်နီၤ. သနာ်က့ဒ်လဲၣ်ဒ်လဲၣ်ဂ့ၤအီၤဒုးန့ၣ်လၢ တၢ်ဒုးစးထီၣ်သးဖဲ 2021 နီၤ အဝဲဒၣ် 3 နံၣ်ဘျဲၣ်အတီၢ်ပူၤအံၤမ့ၢ်နီၤ ပသ့ၣ်ညါလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးသုးပာ်ဖှိၣ်သ့ၣ်တဖၣ် ပာ်ဖှိၣ်မၤသကိးတၢ်ဒီး ထီၣ်ခးဝဲဒၣ်ပယီၤသုးကလၢၤသ့ၣ်တဖၣ်ဒုးန့ၣ် က့ၤန့ၢ်ဝဲဒၣ်အဖျၢၣ် 20 ဘျဲၣ် လၢပယီၤသုးကလၢၤ ဖိတနီၤအီၤဒုးန့ၣ် အဝဲဒၣ် အက့ၤကဒါက့ၤဒုးအိၣ်တနီၤမ့ၢ်နီၤ ပာ်တ့ၢ်က့ၤဝဲဒၣ်အလီၢ်အကျဲသ့ၣ်တဖၣ် အိၣ်ဝဲတနီၤနီၤ. ဒီးပသ့ၣ်ညါစ့ၢ်ကီးလၢနီၤ ဖဲမုၢ်ကကဲသိးပတဲအသိးလီၤနီၤ ပယီၤသုးအိၣ်ဝဲဒၣ် အသုးကလၢၤမ့ၢ်အိၣ်ဖျၢၣ် 80 မ့ၢ်နီၤ ဒီးခဲခဲအံၤဒုးန့ၣ် တၢ်မၤန့ၢ်က့ၤဝဲဒၣ်ဖျၢၣ် 20 နီၤ ကအိၣ်တ့ၢ်ဝဲဒၣ်ဒံးအဖျၢၣ် 60 နီၤ လၢပကတဲလၢအဒိၣ်နီၤ ကအိၣ်ဝဲ လွံၢ်ဖျၢၣ်ယဲၢ်ဖျၢၣ်ဃုဖျၢၣ်ဒီး လၢအသုးကလၢၤဖိဆံးဒုးကအိၣ်ဝဲဒၣ် တဘျုးဖျၢၣ်ဖိညါမ့ၢ်နီၤ. အဃိန့ၣ် သနာ်က့အီၤဒုးန့ၣ် ပဟ့ၣ်ဂံၢ်ဘါဝဲဒၣ်ပပှၤသုးမုၢ်ဒိၣ်သ့ၣ်တဖၣ်နီၤ ကမၤဝဲ ကအုးကျဲးစၢး ဒုးလီၤပှီၢ်ဝဲအသုးမီၤစိရိၤ တုၤလၢလီၤပှီၢ်တစုအီၤဒုးန့ၣ် ပဟ့ၣ်ဂံၢ်ဘါသုနီၤ ကမျၢၢ်ထံဖိကီၢ်ဖိသ့ၣ်တဖၣ်ကနၢ်ပၢၢ်စၢၤ ကဝဲဒၣ် သုးဂ့ၢ်ဝီတၢ်ဖံးတၢ်မၤမ့ၢ်နီၤ တၢ်ဒုးဒုး နကထီၣ်ကဲနထီၣ်တညီဘၣ် နကဘၣ်ဟံးဝဲဒၣ်တၢ်ဆၢကတီၢ်န့ၣ်လီၤနီၤ. ဒီးတကးဒံးဘၣ်နီၤ ကမျၢၢ်ထံဖိကီၢ်ဖိကသ့ၣ်နီၣ်ဝဲဒၣ်ပပှၤကလုာ်ခိၣ်နၢ် သုးမုၢ်သံၣ်ဘိလၢအိၣ်လၢတၢ်မဲာ်ညါသ့ၣ်တဖၣ်လၢတၢ်ထုကဖၣ်မ့ၢ်ဂ့ၤနီၤ ဒီးတနီၤလၢ အဲၣ်ဒိးတိစၢၤမၤစၢၤမ့ၢ်ဂ့ၤနီၤ ဃုကျဲနီၤ မၤစၢၤဝဲသ့ၣ် ကဲသိးဒီးအဝဲသ့ၣ်သူၣ်ကဆူၣ်သးကဂဲၤနီၤ ဒီးကမၤလီၤပှီၢ်ဝဲဒၣ်ဒုၣ်ဒါ လၢဆိချ့ကန့ၢ်အဂီၢ်မ့ၢ်နီၤ. တၢ်ပၢဆှၢတၢ်ဖံးတၢ်မၤဒီး ပမၤထဲ စုကဝဲၤလဲၤလဲၤဒုးတသ့ဘၣ်မ့ၢ်နီၤ. အဝဲဒၣ်ပလိၣ်ဘၣ်စ့ၢ်ကီး ကမျၢၢ်တၢ်ဂံၢ်တၢ်ဘါ ကမျၢၢ်တၢ်ဟ့ၣ်ကူၣ်ဟ့ၣ်ဖးနီၤ ကမျၢၢ်တၢ်ဆီၣ်ထွဲသ့ၣ်တဖၣ် ဘၣ်မနုၤဃိလဲၣ်န့ၣ် တၢ်ပၢဆှၢတၢ်မၤကမၤနၢၤတၢ်လၢအချ့အဂီၢ်ဒီး ကမျၢၢ်ဒီးသုးသ့ၣ်တဖၣ်ကဘၣ်မၤသကိးတၢ် အဝဲဒၣ်ဘူးဘူးတံၢ်တံၢ်လီၤမ့ၢ်နီၤ. တၢ်ဝဲန့ၣ်မ့ၢ်တၢ်လၢအရ့ဒိၣ်တခါနီၤ. ဖဲမုၢ်ကကဲပတဲအသိးလီၤမ့ၢ်နီၤ. အဝဲဒၣ်ဘၣ်ဃးလၢက့ၢ်ကီးတကပၤ အမျးကီးန့ၣ်နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် Cobra ဒီးအဝဲဒၣ်သုးအဖိသ့ၣ်တဖၣ် ပာ်ဖှိၣ်ထီၣ်အသးဒီး လဲၤခးဝဲသ့ၣ်မ့ၢ်နီၤ ကိးမုၢ်နံၤကိးမုၢ်နၤဒဲးလီၤ လၢစုဘျၢ ဒီးအဝဲဒၣ် drone သ့ၣ်တဖၣ်နီၤ ယနၢ်ပၢၢ်လၢပယီၤသုးသ့ၣ်တဖၣ်ဒုးတမံဘၣ်တဂ့ၤဘၣ်ဘၣ်မ့ၢ်နီၤ တၢ်ကွၢ်ဆူၣ်အီၤဒီးယုၢ်လီၤမ့ၢ်နီၤ လၢကဲသးဒီး သုးမီၤစိရိၤအပျီကုန်းသ့ၣ်တဖၣ်အံၤကလီၤဝဲအဂီၢ်န့ၣ်လီၤနီၤ. ဘၣ်မနုၤကဲပတဲအသိးန့ၣ်လီၤနီၤ အဝဲဒၣ်ပယီၤသုးပယီၤကုန်းတဖျၢၣ်အံၤ မ့ၢ်လီၤဝံၤလီၢ်ခံန့ၣ်နီၤ စးလၢ အဝဲဒၣ်မြဝတီနီၤ တုၤလီၤလၢပယါသုံးစုနီၤ ဃိၣ်သၢဖျၢၣ်ဒီး အဝဲဒၣ်ကမျၢၢ်ထံဖိကီၢ်ဖိနီၤ သုးမုၢ်ဒိၣ်သ့ၣ်တဖၣ်ကဟးထီၣ်ဘၣ်ဝဲဒၣ်ဘျ့ဘျ့ဆှီဆှီလီၤမ့ၢ်နီၤ ဒီးတၢ်တြီမၤဒံးတၢ်ဝဲသ့ၣ်တအိၣ်ဘၣ်နီၤ. ဒီးအဃိန့ၣ် မ့ၢ်တၢ်မ့ၢ်န့ၢ်အီၤဒ်န့ၣ် မ့ၢ်တၢ်သူၣ်ခုသးခုလၢပအိၣ်လၢထံလၢကီၢ်ပူၤလၢကမျၢၢ်သ့ၣ်တဖၣ်အဂီၢ်မ့ၢ်နီၤ. အဃိန့ၣ်နီၤ ပကဟ့ၣ်ဂံၢ်ဘါသကိးနီၤ ကဲသးပပှၤကလုာ်လၢထံလီၢ်ကီၢ်ပူၤသ့ၣ်တဖၣ် ကအိၣ်ဘၣ်ဝဲဒၣ်လၢတၢ်သဘျ့ လၢတၢ်လီၢ် တတီၤဖိတတီၤဖိမ့ၢ်နီၤ. အဃိန့ၣ်နီၤ နာ်က့မ့ၢ်တန့ၢ်ခဲလၢာ်ဘၣ်နာ်က့ဒီး လၢအန့ၢ်ဝဲဒၣ် တၢ်ခွဲးတၢ်ယာ်လၢကဟးထီၣ်က့ၤလီၤဘၣ်အဂီၢ်ဒီး ပသးခုစၢၤဝဲသ့ၣ်လီၤမ့ၢ်နီၤ. အဝဲဒၣ်လၢတၢ်ဂ့ၢ်တနံၤညါအဖီခိၣ်ဒုန့ၣ် ယကတဲအါထီၣ်ဒုတအိၣ်ဘၣ်နီၤ. ကဲသးဒီးမုၢ်ကပတဲလီၤနီၤ ပယီၤသုးဒီး ပယီၤသ့ၣ်တဖၣ်ဒီး ပာ်ဖှိၣ်ဝဲသးတကယၤဘျဲၣ်ဒုလၢ ကဟဲလူၤစ့ၢ်ကီးလၢ ဖၣ်ပူၣ်ဝ့ၢ်သနာ်က့န့ၣ် ခီဖျိလၢတၢ်မၤတံာ်တာ် တၢ်ပံးကျဲ ဒီးကဟဲထီၣ်ဝဲတညီစ့ၢ်ကီးဘၣ်နီၤ. ပယီၤသုးလၢအအိၣ်လၢမ့ၢ်ဝဲဒၣ် ခမရ 345 မ့ၢ်ဂ့ၤ ခမရ 341 မ့ၢ်ဂ့ၤ လၢအက့ၤပာ်ဖှိၣ်ဝဲသးလၢအဘျုးဟးဂီၤ လၢ ဝဲဒၣ်ကျိဖးဒိၣ်လွံၢ်သ့ၣ်တဖၣ်စ့ၢ်ကီး ကဟးထီၣ်လၢတၢ်ချၢဟးထီၣ်ဝဲဒီးသံစ့ၢ်ကီးဘၣ်. အိၣ်ဝဲဒၣ်အကဘီယူၤသ့ၣ်တဖၣ်ဘၣ်ဟဲတၢၤလီၤန့ၢ်အီၤသ့ၣ်တၢ်အီၣ် လၢအသုးကလၢၤပူၤလီၤ. ကဘၣ်မ့ၢ်ကဟးဃုအီၣ်တၢ်အီၣ်လၢတၢ်ချၢကဲသိးလၢညါဒီး အတန့ၢ်လီၤဘၣ်နီၤ. ကဲဝဲဒၣ်ပၠးဒဲးတဖျၢၣ်လၢအအိၣ်ဝဲဒၣ်လၢကရၢၢ်ပူၤနီၤ. ကဲသိးဆၢဖိကီၢ်ဖိအိၣ်လၢကရၢၢ်ပူၤနီၤ မ့ၢ်ဘၣ်သး အီၣ်တၢ်နာ်က့ဟးအီၣ်တသ့လၢၤ တၢ်ကရၢၢ်တံၢ်ဃာ်အီၤ တၢ်ကဝီၤဃာ်အီၤဃီဝီန့ၣ်လီၤ. အဃိန့ၣ် လၢတၢ်ဂ့ၢ်တခါဖီခိၣ်ဒုန့ၣ် ပကတဲဒုးသ့ၣ်ညါ update လိာ်သးဒ်န့ၣ်လီၤမ့ၢ်နီၤ. အဃိန့ၣ် တၢ်ဘျုးဖးဒိၣ်.